ဖဲအပူၤကွံာ် 2 နံၣ်န့ၣ်နီၤ ဖဲတၢ်ကဲထီၣ်သးလၢကီၢ်ပယီၤပူၤ လၢသုးကဒိၣ်ဟံးဝဲဒၣ်တၢ်စိတၢ်ကမီၤအဆၢကတီၢ်န့ၣ် ပှၤအါဂၤ ပှၤကီၢ်ပယီၤဒီတဘ့ၣ် အဝဲသ့ၣ်နုာ်လီၤ ဒီးအဝဲသ့ၣ်ဆန္ဒပြဝဲဒၣ်သုးကဒိၣ်သ့ၣ်တဖၣ် လၢတဘျုးသီအတီၢ်ပူၤန့ၣ်, ဒီးဖဲန့ၣ် ဖဲပှၤဆန္ဒပြ demonstration ကဲထီၣ်သးအဆၢကတီၢ်န့ၣ် ပကထံၣ်ဘၣ်လၢပှၤခရံာ်ဖိအါဒံအါဂၤပာ်ဃုာ်ဝဲဒၣ်, ဘၣ်ဆၣ်သနာ်က့ ပနၢ်ဟူဘၣ်စ့ၢ်ကီးလၢဖဲပှၤခရံာ်ဖိအါဒံအါဂၤပာ်ဃုာ်အဆၢကတီၢ်န့ၣ် တၢ်အိၣ်ဖှိၣ်ခိၣ်နၢ်တနီၤန့ၣ် အဝဲသ့ၣ်အဲၣ်ဒိးဝဲဒၣ်လၢတပျဲဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်ကလဲၤပာ်ဃုာ်ပာ်ဂီၢ်ဝဲဒၣ်လၢပှၤဆန္ဒပြသ့ၣ်တဖၣ်အကျါဘၣ်. တၢ်ဒ်န့ၣ်အသိးသ့ၣ်တဖၣ်ပနၢ်ဟူဝဲဒၣ် လၢတၢ်လီၢ်တဘျုးတီၤအပူၤန့ၣ်လီၤ. အဃိသတးဒီး ဖဲပှၤဟီၣ်ခိၣ်ဖိသ့ၣ်တဖၣ် လီၤဆီဒၣ်တၢ်ပှၤခရံာ်ဖိသ့ၣ်တဖၣ်အသိးအကျါန့ၣ် တၢ်ဂ့ၢ်အိၣ်ထီၣ်ဝဲဒၣ်လၢ မ့ၢ်ဘၣ်မၤဘၣ်ကစၢ်ယွၤအသး, မ့ၢ်ပဘၣ်မၤဘၣ်ပှၤဟီၣ်ခိၣ်ဖိအသး, ပှၤကညီအသးလဲၣ်န့ၣ် အိၣ်ထီၣ်ဝဲဒၣ်. ပမ့ၢ်မၤဘၣ်ကစၢ်ယွၤအသး, ပမ့ၢ်မၤတၢ်ဘၣ်ကစၢ်ယွၤအသးန့ၣ် ပကလဲၤဒ်တၢ်ဘၣ်ကစၢ်ယွၤအသးအသိး, ပမ့ၢ်မၤအဲၣ်ဒိးမၤဘၣ်ပှၤကညီအသးဒီး ပကကွၢ်ဝဲဒၣ် ပဒိၣ်ပပှၢ်ထီၣ်တဖုဂ့ၤတဖုဂ့ၤ တမ့ၢ်တၢ်လၢအဘၣ်ဃးဒီးပှၤဘၣ်. ကစၢ် လံာ်စီဆှံတဲပှၤလၢပကဘၣ်အိၣ်မူ ဒ်လံာ်စီဆှံတဲပှၤအသိး, ပကဘၣ်ကဲထီၣ်ဝဲဒၣ် ခိၣ်နၢ်န့ၣ်ခိၣ်နၢ်လီၤ, တဘၣ်ဃးဒီးပှၤ, ဘၣ်ဃးဒီးပှၤ, ပှၤကညီန့ၣ် ပအိၣ်ဝဲဒၣ်ဒ်န့ၣ်. အသိးအဃိသတးဒီး အခဲအံၤတနံၤအံၤ ပကမၤလိသကိးဝဲဒၣ် ဘၣ်ဃးဒီးတၢ်ဂ့ၢ်ဝဲန့ၣ် မ့ၢ်တၢ်မၤဘၣ် ပကဘၣ်မၤဘၣ်ယွၤအသး မ့ၢ်ပှၤကညီအသးလဲၣ်, ပကဘၣ်မၤဘၣ်ယွၤအသး မ့ၢ်ပှၤကညီအသးလဲၣ်. န့ၣ်ပကဟံးန့ၢ်အီၤလၢလံာ်ဒၤနံးယ့လး အဆၢဒိၣ် 1 အပူၤ, ဒီးယဆိကမိၣ် ယတိာ်ပာ်လၢတနံၤညါအံၤအတီၢ်ပူၤန့ၣ် တနံၤညါအတီၢ်ပူၤန့ၣ် လီၤဆီဒၣ်တၢ် ဖဲယမ့ၢ်ဘၣ်ပာ်တၢ်ဆၢတၢ်ဘါအဆၢကတီၢ်, ယမ့ၢ်ဘၣ်ဟံးတၢ်ရဲၣ်တၢ်ကျဲၤအဆၢကတီၢ်န့ၣ်, ယကမၤလိသကိးဝဲဒၣ် လံာ်ဒၤနံးယ့လးဒီတဘ့ၣ်ညါ, ဒီးတဟါတနံၤညါအံၤန့ၣ် ပကစးထီၣ်ဆိဝဲဒၣ်ဖဲ လံာ်ဒၤနံးယ့လးအဆၢဒိၣ် 1, လံာ်ဒၤနံးယ့လးအဆၢဒိၣ် 1 န့ၣ်လီၤ. အဃိသတးဒီး ဘၣ်တၢ်မၤဘၣ်ကစၢ်ယွၤအသး မ့ၢ်ပှၤကညီအသးလဲၣ်န့ၣ် ပကထံၣ်ဘၣ်အီၤဖဲ လံာ်ဒၤနံးယ့လးအဆၢဒိၣ် 1 အပူၤန့ၣ်လီၤ. လံာ်ဒၤနံးယ့လးအဆၢဒိၣ် 1 န့ၣ် မ့ၢ်ဝဲဒၣ်စီၤဒၤနံးယ့လးဒီးအသကိးလွံၢ်ဂၤ ဂုာ်ကျဲးစၢးမၤဘၣ် ကစၢ်ယွၤအသး ဒီးမၤဘၣ်စ့ၢ်ကီးပှၤကညီအသးခံခါလၢာ်, ပကထံၣ်ဘၣ်အီၤဖဲန့ၣ်, တကးဒံးဘၣ် တၢ်ဂ့ၢ်အိၣ်ထီၣ်လၢတၢ်ဃုထၢခံခါအဖီခိၣ် တၢ်မၤဘၣ်ကစၢ်ယွၤအသး မၤဘၣ်ပှၤကညီအသးန့ၣ် အိၣ်ထီၣ်ဝဲဒၣ်သၢဘျီလၢလံာ်ဒၤနံးယ့လးအပူၤန့ၣ်, ပကထံၣ်ဘၣ်ဖဲလံာ်ဒၤနံးယ့လးအဆၢဒိၣ် 1 န့ၣ် မ့ၢ်ဒၣ်တၢ်မၤဘၣ်ကစၢ်ယွၤအသး ပှၤကညီအသး, ပကထံၣ်ဘၣ်လၢ စီၤဒၤနံးယ့လးဒီးအသကိးသၢဂၤလၢာ် အဝဲသ့ၣ် ဂုာ်ကျဲးစၢးဝဲဒၣ်ဒ်သိးဒီး ကမၤဘၣ်ကစၢ်ယွၤအသးစ့ၢ်ကီးတဘျီဃီ, မၤဘၣ်ပှၤကညီအသးစ့ၢ်ကီးတဘျီဃီ. ဘၣ်ဆၣ်သနာ်က့လၢလံာ်ဒၤနံးယ့လးအဆၢဒိၣ် 3 န့ၣ် မ့ၢ်ဝဲဒၣ်ဒၤနံးယ့လးအသကိးသၢဂၤန့ၣ် ဃုဝဲဒၣ်တၢ်မၤဘၣ်ကစၢ်ယွၤအသး, တမၤဘၣ်ပှၤကညီအသးဘၣ်. ဘၣ်မနုၤအဃိလဲၣ်န့ၣ် စီၤပၤမၢဝဲဒၣ်လၢကဘါထီၣ်တၢ်ဂီၤထူန့ၣ် အဝဲသ့ၣ်သၢဂၤတဘါထီၣ်တၢ်ဂီၤထူဘၣ်. တဘါထီၣ်တၢ်ဂီၤထူဘၣ်အဃိန့ၣ် မၤဘၣ်ထဲကစၢ်ယွၤအသး တမၤဘၣ်ပှၤကညီအသးဘၣ်. မ့ၢ်လံာ်ဒၤနံးယ့လးအဆၢဒိၣ် 6 န့ၣ် အတဲပှၤဘၣ်ဃးဒီးစီၤဒၤနံးယ့လး, ပှၤကိးဂၤဒ်နီၢ်ဂၤဒဲးလၢ အိၣ်လၢ ဘၤဘူၤလိၣ်တၢ်ပၢပူၤန့ၣ် အဝဲသ့ၣ်ကဘၣ်ဘါထီၣ်စီၤပၤ. ဘၣ်ဆၣ်သနာ်က့ စီၤဒၤနံးယ့လးတဘါထီၣ်စီၤပၤ, မ့မ့ၢ်တခီစီၤဒၤနံးယ့လးဘါထီၣ်တၢ်ထဲကစၢ်ယွၤတဂၤ, အဝဲန့ၣ်မ့ၢ်တၢ်မၤဘၣ်ကစၢ်ယွၤအသး. အဃိသတးဒီး တၢ်ဆၢကတီၢ်ကအိၣ်ဝဲဒၣ်တဘျီဘျီလၢပကဘၣ်မၤဘၣ်ဝဲဒၣ် ကစၢ်ယွၤအသး, မၤဘၣ်ပှၤကညီအသးစ့ၢ်ကီးအိၣ်ဝဲဒၣ်. တၢ်ဆၢကတီၢ်ကအိၣ်ထီၣ်စ့ၢ်ကီးဝဲဒၣ်လၢ ပကဘၣ်မၤဘၣ်ထဲတၢ်ဘၣ်ကစၢ်ယွၤအသးန့ၣ်အိၣ်ဝဲဒၣ်, ပတဘၣ်မၤဘၣ်ပှၤကညီအသးဘၣ်န့ၣ် အိၣ်ဝဲဒၣ်စ့ၢ်ကီးသ့သ့. အဃိသတးတနံၤညါအံၤ ပကမၤလိသကိးဝဲဒၣ် လၢတၢ်မၤဘၣ်ကစၢ်ယွၤအသး ဒီးပှၤကညီအသးခံခါလၢာ် တဘျီဃီ လၢဘၣ်ဃးဒီးစီၤဒၤနံးယ့လးဒီး အဒီပုၢ် အတၢ်သကိးသၢဂၤအဂ့ၢ်န့ၣ်လီၤ. ပကထံၣ်ဘၣ်လၢလံာ်ဒၤနံးယ့လးအဆၢဒိၣ် 1 အဆၢဖိ 1 ဒီး 2 အပူၤန့ၣ် မ့ၢ်ဝဲဒၣ် ဘၣ်မနုၤအဃိလၢ ဒၤနံးယ့လးဒီးအတံၤသကိးသၢဂၤ ဘၣ်လဲၤလၢကီၢ်ဘၤဘူလိၣ်လဲၣ်, ကဲထီၣ်သးဒီးဝဲဒၣ်ဖဲန့ၣ်လီၤ. ဝံယံးရမံယၤအဆၢဒိၣ် 32 အဆၢဖိ 26 တုၤလၢ 32 အပူၤန့ၣ်, ကစၢ်ယွၤတဲဘၣ်ဝံယံးရမံယၤလၢ မ့ၢ်လၢပှၤယူဒၤဖိသ့ၣ်တဖၣ် အဝဲသ့ၣ်မၤတၢ်အၢတၢ်သီမၤ ပှၤယူဒၤခိၣ်နၢ် ယူဒၤစီၤပၤခဲလၢာ်ခဲဆ့သ့ၣ်တဖၣ် မၤဘၣ်ကစၢ်တၢ်အၢတၢ်သီ ဘါထီၣ်ဝဲဒၣ်တၢ်ဂီၤတၢ်ဖီၣ်အဃိသတးဒီး ယကဟ့ၣ်လီၤဝဲဒၣ်ယူဒၤအံၤ လၢပှၤတခီဘီမုၢ်ဖိလၢအမ့ၢ်ဘၤဘူလိၣ်ဖိသ့ၣ်တဖၣ်အစုပူၤန့ၣ်လီၤ. ဘၤဘူလိၣ်ဖိသ့ၣ်တဖၣ်ကဟဲဒီးမၤဟးဂီၤကွံာ်အဝဲသ့ၣ် ဒီးကစိာ်မၢကဲကုၢ်အဝဲသ့ၣ်န့ၣ်လီၤ. အန့ၣ်မ့ၢ်ဝဲဒၣ်ယၡါယၤ 32 အဆၢဖိ 26 တုၤလၢ 32 တဲဝဲဒၣ် တဲပာ်စၢၤဝဲဒၣ် ကစၢ်ယွၤတဲဆူပာ်စၢၤဝဲဒၣ် လၢဝံယံးရမံယၤ ခီဖျိဝံယံးရမံယၤန့ၣ်လီၤ. တချုးလၢစီၤပၤနဘူၤခၣ်နံစၢ် နုာ်လီၤဒုးဝဲဒၣ်ပှၤယူဒၤဖိ နုာ်လီၤဟံးန့ၢ်ဝဲဒၣ်ပှၤယူဒၤဖိ တၢ်လီၢ်တၢ်ကျဲ အနံၣ် 100 ဒံးဘၣ်န့ၣ် ဖဲန့ၣ် ဝံယၡါယၤစ့ၢ်ကီးတဲဆိပာ်စၢၤဝဲဒၣ်ဘၣ်ဃးတၢ်ဂ့ၢ်ဝဲဒၣ် တၢ်ဂ့ၢ်ဝဲအံၤလၢအမ့ၢ် ဝံယၡါယၤ 39 အဆၢဖိ 5 တုၤလၢ 7 န့ၣ် ပထံၣ်ဘၣ်ဖဲန့ၣ် ဝံယၡါယၤတဲဝဲဒၣ်လၢ ဘၤဘူလိၣ်ကဟဲ ဒီးကဟဲမၤဟးဂီၤကွံာ်ဝဲဒၣ် ပှၤယူဒၤဖိအထံအကီၢ် ဒီးကစိာ်မၢကဲကုၢ်ပှၤဂီၢ်မုၢ်လၢဘၤဘူလိၣ်အပူၤ ဒီးကသူဝဲဒၣ်ဘၤဘူလိၣ် ကသူဝဲဒၣ်ယူဒၤအဖိ ယူဒၤအပှၤစှၤဂၤ ဒ်သိးကပၢဘၣ်တၢ်လၢဘၤဘူလိၣ်အပူၤ ဒ်ပှၤဒ့ဒံဖိသ့ၣ်တဖၣ်အသိး ကမၤတၢ်လၢစီၤပၤအနီပူၤအသိးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ဝံယၡါယၤတဲဆိပာ်စၢၤတၢ်စ့ၢ်ကီးန့ၣ်လီၤ. အဃိသတးဒီးပကထံၣ်ဘၣ်ဖဲ လံာ်ဒၤနံးယ့လးအဆၢဒိၣ် 1 အဆၢဖိ 1 တုၤလၢ 2 န့ၣ်လီၤ. ဖဲစီၤပၤယဟိယၤကံၣ် တၢ်လၢစီၤပၤယဟိယၤကံၣ်တဂၤအံၤန့ၣ် မ့ၢ်စီၤပၤလၢ အတဒိကနၣ်ကစၢ်ယွၤကလုၢ်ကထါဘၣ်, မ့ၢ်စီၤပၤတဂၤလၢ ပှၤအဲၤကူပတူးအစီၤပၤ ပာ်ထီၣ်အီၤလၢစီၤပၤ လၢကကဲထီၣ်စီၤပၤလၢယူဒၤဖီခိၣ်, တမ့ၢ်ကစၢ်ယွၤပာ်ထီၣ်အီၤလၢကကဲထီၣ်စီၤပၤဘၣ်, မ့မ့ၢ်တခီ အဲၤကူပတူးအစီၤပၤပာ်ထီၣ်အီၤ, ဖဲစီၤပၤ စီၤယဟိယၤကံၣ်စဲကဲစီၤပၤ 3 နံၣ်တနံၣ်န့ၣ် ဖဲန့ၣ်န့ၣ် ဘၤဘူလိၣ်အစီၤပၤ စီၤပၤနဘူၤခၣ်နံစၢ် ဟဲဒီးကဝီၤဃာ်ဝဲဒၣ် ပှၤဝ့ၢ်ကီၢ်ယူဒၤ, ဒီးဖဲန့ၣ်န့ၣ် အဝဲကဝီၤဃာ်ဝဲဝံၤဒီး စိာ်မၢကဲကုၢ်ဝဲဒၣ်ပှၤတနီၤ, ပှၤလီၤဆီဒၣ်တၢ် ပှၤကူၣ်ဘၣ်ကူၣ်သ့ ပှၤသူၣ်စၢ်သးဘီၣ်သ့ၣ်တဖၣ် လၢအကူၣ်ဘၣ်ကူၣ်သ့သ့ၣ်တဖၣ်, လီၤဆီဒၣ်တၢ်စီၤပၤအစၢၤအသွဲၣ်သ့ၣ်တဖၣ် ဒီးပှၤတူၢ်ဒိၣ်ကီၢ်ဒိၣ်အဖိမုၣ်သ့ၣ်တဖၣ် ဖိခွါသ့ၣ်တဖၣ် ဟံးစိာ်ဝဲဒၣ်ဆူအထံအကီၢ်ဒ်သိးဒီး ကမၢအီၤဝဲဒၣ်အဂီၢ်န့ၣ်လီၤ. စီၤပၤနဘူၤခၣ်နံစၢ် လဲၤဝဲဒၣ်ဆူယရူၤၡလ့ၣ် ဆူကီၢ်ယူဒၤန့ၣ် ယဲၢ်ဘျီ, ဒီးယဲၢ်ဘျီဒ်သိးဒီး ဒီးအလီၢ်ခံကတၢၢ်တဘျီန့ၣ် မၤလီၤပှီၢ်ကွံာ်ဝဲ မၤဟးဂီၤကွံာ်ဝဲခဲလၢာ်ခဲဆ့, ဒီးဖဲ စီၤပၤနဘူၤခၣ်နံစၢ် ကိးဝဲဒၣ် စီၤပၤဒၤနံးယ့လးအတံၤသကိးသ့ၣ်တဖၣ်န့ၣ် အဆၢကတီၢ်န့ၣ် ကမ့ၢ်ဝဲဒၣ်တၢ်ဆၢကတီၢ်လၢ ကမ့ၢ်ခံဘျီတဘျီသၢဘျီတဘျီအဆၢကတီၢ်, ဖဲန့ၣ်တမၤဟးဂီၤဝဲဒၣ်ယူဒၤဒံးဘၣ်, မ့မ့ၢ်တခီက့ၤကိးဒၣ်ထဲလၢပှၤသးစၢ်တနီၤ, ဖဲန့ၣ်န့ၣ် ပၣ်ဃုာ်ဝဲဒၣ်ဒီးစီၤဒၤနံးယ့လးဒီးသကိးသၢဂၤန့ၣ်လီၤ. တကးဒံးဘၣ် တမ့ၢ်ထဲလၢအစိာ်ထဲပှၤသးစၢ်သ့ၣ်တဖၣ် စိာ်ဃုာ်စ့ၢ်ကီးဒီး တၢ်ထူးတၢ်တီၤသ့ၣ်တဖၣ်လၢအအိၣ်ဝဲဒၣ်လၢ စီၤပၤအနုာ်ပူၤစီၤပူၤမ့ၢ်ဂ့ၤ, တၢ်ထူးတၢ်တီၤသ့ၣ်တဖၣ်လၢအအိၣ်ဝဲဒၣ်လၢတၢ်လုၢ်ဟံၣ်ပူၤမ့ၢ်ဂ့ၤ စိာ်ဃုာ်ဝဲဒၣ် ဒီးက့ၤပာ်က့ၤဝဲဒၣ်ဆူကီၢ်ဘၤဘူလိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဆၢကတီၢ် ဖဲလၢစီၤ historical background ဖဲန့ၣ်တစဲး, ဒီးအဝံၤအလီၢ်ခံန့ၣ် ပကထံၣ်ဘၣ်ဝဲဒၣ်လၢ စီၤပၤမၢလီၤဝဲဒၣ် ပှၤ အပှၤဒ့ဒံအခိၣ်လၢအမ့ၢ်ဝဲဒၣ်စီၤအၤၡးပနၢ် ဒ်သိးကဟဲစိာ်ပှၤအံၣ်စရ့လးဖိသ့ၣ်တဖၣ်, လီၤဆီဒၣ်တၢ်ပှၤအံၣ်စရ့လးဖိ ပှၤသူၣ်စၢ်သးဘီၣ် လၢအအိၣ်ဒီးတၢ်ထူးတၢ် လၢအဒိၣ်တၢ်ဂ့ၤ လၢအအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ် လၢအအိၣ်ဒီးတၢ်သံသူၣ်မီၢ်ကျၢ်တအိၣ်လၢအပူၤနီတမံၤဘၣ်, လၢကဟဲစိာ်ဝဲဒၣ်လၢစီၤပၤအမဲာ်ညါ ဒီးကသိၣ်လိဝဲဒၣ် ပှၤသ့ၣ်တဖၣ်န့ၣ်လၢ ပှၤဘၤဘူလိၣ်အကျိာ်, ဘၤဘူလိၣ်အကျိာ် ဘၤဘူလိၣ်အတၢ်ဆဲးတၢ်လၤသ့ၣ်တဖၣ် 3 နံၣ်အတီၢ်ပူၤ, ဒီးအဝဲသ့ၣ် ဒ်သိးဒီးကသူဝဲဒၣ်ပှၤသ့ၣ်တဖၣ်န့ၣ်လၢ ဘၤဘူလိၣ်အတၢ်ပၢတၢ်ဆှၢ တၢ်ပၢတၢ်ပြးသ့ၣ်တဖၣ်အသိးန့ၣ်လီၤ. ဒ်သိးကသူဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် အါတက့ၢ်ကမ့ၢ်ဝဲဒၣ် စီၤပၤအစၢၤအသွဲၣ်သ့ၣ်တဖၣ် ဒီးပှၤတူၢ်ဒိၣ်ကီၢ်ဒိၣ် လၢအအိၣ်ဝဲဒၣ်လၢယရူၤၡလ့ၣ်သ့ၣ်တဖၣ်အစၢၤအသွဲၣ်န့ၣ်လီၤ. အဃိသတးဒီးပှၤသ့ၣ်တဖၣ်န့ၣ် လၢဖဲအအိၣ်ဝဲဒၣ်လၢဝ့ၢ်ယရူၤၡလ့ၣ်အပူၤအဆၢကတီၢ်လံၤလံၤန့ၣ် အဝဲသ့ၣ်မ့ၢ်ပှၤလၢအမၤလိဘၣ်တၢ်ကူၣ်ဘၣ်ကူၣ်သ့, မ့ၢ်ပှၤလၢ ပှၤကူၣ်ဘၣ်ကူၣ်သ့သ့ၣ်တဖၣ်, ပှၤသူၣ်စၢ်သးဘီၣ်ဘၣ်ဆၣ်သနာ်က့ မ့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်လီၤ. အဃိသတးဒီးခဲအံၤန့ၣ် စီၤပၤနဘူကၤနံစၤန့ၣ် ကိးဝဲဒၣ်ပှၤသ့ၣ်တဖၣ်န့ၣ် ဒ်သိးဒီး ပှၤသ့ၣ်တဖၣ်န့ၣ် ကမၤအဝဲအတၢ်မၤ ဒီးကကဲန့ၢ်ဝဲ ဘၣ်မနုၤဃိလဲၣ်န့ၣ် အစိၤဆၢကတီၢ်ဖဲစီၤပၤနဘူကၤနံစၤအဘီအမုၢ်န့ၣ် လဲၤထီၣ်လဲၤထီၣ် လဲၤထီၣ်ဒီးဟးဒုးနဲၣ်ထီၣ်အဂၤတဘျုးဘ့ၣ်အဃိသတးဒီး ကအဲၣ်ဒိးဃုဝဲဒၣ်ပှၤသ့ၣ်တဖၣ်န့ၣ် လၢတၢ်ပၢတၢ်ဆှၢ တၢ်ပၢတၢ်ပြးအပူၤစ့ၢ်ကီးန့ၣ်လီၤ. ဖဲန့ၣ်န့ၣ် ပှၤသးစၢ်အါဒံအါဂၤန့ၣ် အဝဲ ပှၤယုၢ်ကဒါက့ၤဝဲဒၣ်အမံၤ လၢပှၤဘၤဘူလိၣ်အကျိာ် လီၤဆီဒၣ်တၢ် ပှၤသးစၢ်လၢအမ့ၢ်ဝဲဒၣ်စီၤဒၤနံးယ့လးဒီးအတံၤသကိးသၢဂၤ, အတံၤသကိးသၢဂၤန့ၣ် ဘၣ်တၢ်သ့ၣ်ညါအမံၤလၢ စီၤခနနယၤ, စီၤမံၡါအ့လး, ဒီးစီၤအစၤရံယၤ, ဒီးဖဲန့ၣ်န့ၣ် ပှၤယုၢ်ကဒါက့ၤန့ၢ်အမံၤလၢဘၤဘူလိၣ်အကျိာ်လၢအမ့ၢ်ဝဲဒၣ် စီၤဒၤနံးယ့လးန့ၣ် ယုၢ်ကဒါမံၤလၢစီၤဘ့လးတၡါစၤ, ဒီးစီၤခနနယၤန့ၣ် လၢစီၤၡၤဒြး, ဒီးစီၤမံၡါအ့လးန့ၣ်လၢစီၤမ့ၡး, ဒီးစီၤအစၤရံယၤန့ၣ်လၢစီၤအဘ့းဒ့နကိးန့ၣ်လီၤ. အဝဲသ့ၣ်တဖၣ်န့ၣ် တၢ်ယုၢ်ကဒါက့ၤအမံၤ, ဒီးတၢ်ဒ်သိးဒီးတၢ်ကကိးအီၤကညီအဂီၢ်, ဒီးတၢ်ကသိၣ်လိအီၤလၢပှၤကျိာ်, ဒီးဒ်သိးဒီးတၢ်ကမၢအဝဲသ့ၣ်ပၢတၢ်လၢ အပၢမၤစၢၤတၢ်လၢတၢ်ပၢတၢ်ပြးအပူၤန့ၣ်လီၤ. အဃိသတးဒီးပကထံၣ်ဘၣ် အဝဲသ့ၣ်မ့မ့ၢ်ဒၣ်လဲာ်ပှၤသူၣ်စၢ်သးဘီသ့ၣ်တဖၣ်သနာ်က့န့ၣ် အဝဲသ့ၣ်န့ၣ် တၢ်စီၤပၤနဘူကၤနံစၤ သူအဝဲသ့ၣ်လၢတၢ်ပၢတၢ်ပြးအပူၤ သ့ဝဲဒၣ်န့ၣ်လီၤ. ဒီးပကထံၣ်ဘၣ်လၢ စီၤပၤနဘူကၤနံစၤ မၢဝဲဒၣ်ပှၤသူၣ်စၢ်သးဘီသ့ၣ်တဖၣ်, ပှၤသးစၢ်သ့ၣ်တဖၣ်လၢ ဒိၣ်ထီၣ်က့ၤသ့ ပှၤယူဒၤဖိအသးစၢ်သ့ၣ်တဖၣ်လၢကဟဲဆူအခီၣ်ထံးမဲာ်ညါ, ဒီးလၢ 3 နံၣ်အတီၢ်ပူၤန့ၣ် ကဒုးအီၣ်ဒုးအီအဝဲသ့ၣ်ထဲလၢစီၤပၤတၢ်အီၣ်တၢ်အီသ့ၣ်တဖၣ်, တၢ်လၢစီၤပၤတၢ်အီၣ်တၢ်အီ ဘၤဘူလိၣ်စီၤပၤတၢ်အီၣ်တၢ်အီန့ၣ် ပကသ့ၣ်ညါဘၣ်လီၤ. အဝဲသ့ၣ်မ့ၢ်ဝဲဒၣ်ပှၤတခီဘီမုၢ်ဖိလၢပှၤယူဒၤဖိအဂီၢ်, တၢ်လၢပှၤယူဒၤဖိသ့ၣ်တဖၣ်န့ၣ် ကစၢ်ယွၤတဲဘၣ်အီၤလၢ တၢ်အီၣ်လၢအကဆှီဒီးတၢ်အီၣ်လၢတကဆှီဘၣ်န့ၣ် ကဘၣ်ဃုထၢအီၣ်ဝဲဒၣ်. အဝဲသ့ၣ်ဘၣ်အီၣ်ဒၣ်ထဲလၢတၢ်အီၣ်လၢအကဆှီလီၤ. မ့မ့ၢ်ပှၤယူဒၤဖိစဲးနီၣ်န့ၣ် ကဘၣ်အီၣ်ဒၣ်ထဲတၢ်အီၣ်တကဆှီ, မ့မ့ၢ်ပှၤကလုာ်ဂၤသ့ၣ်တဖၣ် တၢ်အီၣ်တၢ်အီန့ၣ် တခံဂၤဘၣ်ဘၣ်. မ့ၢ်ယူဒၤဖိသ့ၣ်တဖၣ်န့ၣ် ထီၣ်ညါန့ၣ်တအီၣ်ဝဲဘၣ်, ဒီးတၢ်အီၣ်လၢ ဆၣ်ဖိကီၢ်ဖိလၢအခီၣ်ထံးသ့ၣ်တဖၣ်အသးန့ၣ် တအီၣ်ဝဲဘၣ်. မ့ၢ်ပှၤဘၤဘူလိၣ်ဖိသ့ၣ်တဖၣ်ဒုးအီၣ်ဝဲဒၣ်ခဲလၢာ်လီၤ. အဃိသတးဒီး စီၤပၤတၢ်အီၣ်န့ၣ် ပၣ်ဃုာ်ဒီးတၢ်အီၣ်လၢကဆှီမ့ၢ်ဂ့ၤ တၢ်အီၣ်လၢတကဆှီမ့ၢ်ဂ့ၤ ကိးမံၤဒဲး, လၢအကျါန့ၣ် ပၣ်ဃုာ်စ့ၢ်ကီးဒီးတၢ်အီသံးအီဂၤကလုာ်ကလုာ်, သံးသ့ၣ်တဖၣ်ကလုာ်ကလုာ်ပာ်ဝဲဒၣ်စ့ၢ်ကီး, စပံးထံသ့ၣ်တဖၣ်ပာ်ဝဲဒၣ်စ့ၢ်ကီးအဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤယူဒၤဖိတနီၤအဂီၢ်န့ၣ်လီၤ. ဖဲန့ၣ်ပကထံၣ်ဘၣ်လၢ စီၤဒၤနံးယ့လးဒီးအသကိးသၢဂၤန့ၣ် ဖဲန့ၣ် ဖဲအဝဲသ့ၣ်လဲၤတုၤလၢဘၤဘူလိၣ်အဆၢကတီၢ်န့ၣ် တၢ်လၢပှၤမၢန့ၢ်ဆီၣ်ခံအီၤလၢကဘၣ်မၤဝဲန့ၣ် အိၣ်ဒၣ်လွံၢ်ခါ. တၢ်ဂ့ၢ်လွံၢ်ခါန့ၣ်မ့ၢ်ဝဲဒၣ် တၢတခါန့ၣ် တၢ်ဆီတလဲအဝဲသ့ၣ်ဧ့ၤဘြံၤအမံၤဆူ ကလုာ်ဂၤအမံၤ, ခံခါတခါန့ၣ်မ့ၢ်ဝဲဒၣ် တၢ်ဘၣ်မၤလိဝဲဒၣ် ဘၤဘူလိၣ်အတၢ်ကူၣ်ဘၣ်ကူၣ်သ့, တၢ်ဂ့ၢ်သၢခါတခါန့ၣ်မ့ၢ်ဝဲဒၣ် မၤသကိးတၢ်ဒီးဘၤဘူလိၣ် လၢဘၤဘူလိၣ်တၢ်ပၢတၢ်ပြးအပူၤ, ဒီးလွံၢ်ခါတခါန့ၣ်မ့ၢ်ဝဲဒၣ်တၢ်အီၣ်စီၤပၤတၢ်အီၣ်န့ၣ်လီၤ. တၢ်ဂ့ၢ်တၢတခါလၢအမ့ၢ်ဝဲဒၣ် ဆီတလဲ ဧ့ၤဘြံၤအမံၤဆူကလုာ်ဂၤအမံၤန့ၣ် လၢအဝဲသ့ၣ်အဂီၢ်ဒီးတၢ်ကီတၢ်ခဲတအိၣ်ဘၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ် ပှၤယူဒၤဖိသ့ၣ်တဖၣ် လၢဟဲလဲၤအိၣ်လၢတခီပမုၢ်ပူၤ လဲၤအိၣ်လၢထံဂၤကီၢ်ဂၤသ့ၣ်တဖၣ် အဝဲသ့ၣ် အါတက့ၢ်ဆီတလဲက့ၤအမံၤ, ပှၤဆီတလဲန့ၢ်အမံၤ, ဘၣ်ဆၣ်သနာ်က့န့ၣ် တကဲထီၣ်တၢ်ကီတၢ်ခဲလၢအဝဲဘၣ်, မံၤန့ၣ်မံၤလီၤ, တမ့ၢ်တၢ်ကီတၢ်ခဲနီတမံၤဘၣ်. ဘၣ်မနုၤအဃိလဲၣ်န့ၣ် စီၤမိၤၡ့စ့ၢ်ကီးအမံၤ တၢ်ဆီတလဲန့ၢ်အမံၤ, ဒီးအဝဲသ့ၣ်စီၤယိၤသးစ့ၢ်ကီး ဖဲအဝဲလဲၤတုၤလၢကီၢ်အဲၤကူပတူးန့ၣ် တၢ်ဆီတလဲစ့ၢ်ကီးအမံၤ လၢအဲၤကူပတူးအကျိာ်စ့ၢ်ကီး, အဃိဒီး မံၤန့ၣ် တမ့ၢ်တၢ်ရ့ဒိၣ်လၢအဝဲသ့ၣ်အဂီၢ်လီၤတံၢ်နီၢ်နီၢ်, လၢပှၤမံၤဆီတလဲအမံၤစ့ၢ်ကီးန့ၣ် မ့ၢ်တၢ်လၢတၢ်ကီတၢ်ခဲဘၣ်. တၢ်ရ့ဒိၣ်န့ၣ်မ့ၢ်ဝဲဒၣ်တၢ် အဝဲသ့ၣ်ကဘၣ်မ့ၢ်ဝဲဒၣ်ပှၤယူဒၤဖိလၢ သူၣ်လၢသးတကပၤန့ၣ် ကဘၣ်မ့ၢ်ဝဲဒၣ်ပှၤယူဒၤဖိန့ၣ်လီၤ. ခံခါတခါန့ၣ် မၤလိဘၤဘူလိၣ်အတၢ်ကူၣ်ဘၣ်ကူၣ်သ့, တမ့ၢ်တၢ်ကီတၢ်ခဲစ့ၢ်ကီးလၢအဂီၢ်ဘၣ်. မၤလိဘၤဘူလိၣ်အတၢ်ကူၣ်ဘၣ်ကူၣ်သ့, မၤလိဘၤဘူလိၣ်အကျိာ်အကျဲအလံာ်အလဲၢ်အတၢ်ဆဲးတၢ်လၤ, အဝဲသ့ၣ်ဒ်လဲၣ်အိၣ်ဝဲဒၣ်လၢဘၤဘူလိၣ်အသိးန့ၣ် ကဘၣ်မၤလိဝဲဒၣ်အကျိာ်, စီၤဝံယံးရမံယၤတဲပာ်စၢၤဝဲဒၣ်လၢ ကဘၣ်အိၣ်ဝဲဒၣ်လၢဘၤဘူၤလိၣ်အနံၣ် 70 အတီၢ်ပူၤ, အဝဲသ့ၣ်ကဘၣ်လဲၤကဲထီၣ်ဝဲဒၣ်ကုၢ်လၢဘၤဘူၤလိၣ်အနံၣ် 70 အတီၢ်ပူၤအဃိဒီး ဖဲအိၣ်လၢ 70 အတီၢ်ပူၤန့ၣ် မ့ၢ်တဲဘၤဘူၤလိၣ်ကျိာ်မ့ၢ်တသ့ဘၣ်န့ၣ် ကဲထီၣ်တၢ်ကီတၢ်ခဲစ့ၢ်ကီးလၢအဝဲသ့ၣ်အဂီၢ်အဃိဒီး အဝဲဘၣ်မၤလိဘၤဘူၤလိၣ်အကျိာ်အလံာ်လဲၢ်တၢ်ဆၢကတီၢ်န့ၣ် တမ့ၢ်တၢ်ကီတၢ်ခဲလၢအဝဲသ့ၣ်အဂီၢ်ဘၣ်. တၢ်ဂ့ၢ်သၢခါတခါန့ၣ် မၤသကိးတၢ်ဒီးတၢ်ပၢတၢ်ပြး အတၢ်မၤလၢဘၤဘူၤလိၣ်အပူၤ, ပှၤဘၤဘူၤလိၣ်ဖိသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ အစိာ်မၢကဲကုၢ်ပှၤယူဒၤဖိသ့ၣ်တဖၣ် မၤနၢၤမၤဃၣ်ဝဲဒၣ်ပှၤယူဒၤဖိသ့ၣ်တဖၣ်, နမ့ၢ်ဘၣ်လဲၤကဲ ခိၣ်နၢ်ပှၤပၢတၢ်ပြးတၢ်လၢဘၤဘူၤလိၣ်ဖိအသိးအကျါန့ၣ်, ပမ့ၢ်ထံၣ်လၢပစိၤဆၢကတီၢ်ခဲအံၤ အဝဲသ့ၣ်တကဲထီၣ်ပှၤယီၤကဒါဘီယၤ, ကဲထီၣ်ပှၤယီၤကဒါဘီ လၢပမဲာ်ချံတၢ်ထံၣ်ခဲအံၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်တမ့ၢ်ပှၤလၢအယီၤကဒါဘီဘၣ်. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ် ကစၢ်ယွၤတဲပာ်စၢၤဝဲဒၣ်လၢ လၢကမၤလီၤပှီၢ်ဝဲဒၣ်ပှၤယူဒၤဖိ, ကမၤလီၤပှီၢ်ဒီးကစိာ်မၢကဲကုၢ်ဝဲဒၣ်အီၤဆူဘၤဘူၤလိၣ်အနံၣ် 70 အတီၢ်ပူၤ. တၢ်အနံၣ် 70 အတီၢ်ပူၤ ဖဲဝံယံးရမံယၤအဆၢဒိၣ် 29 အဆၢဖိ 4 တုၤလၢ 7 န့ၣ် တဲဘၣ်ဝဲဒၣ်လၢ စီၤဝံယံးရမံယၤတဲဘၣ်ပှၤယူဒၤဖိလၢတၢ်စိာ်မၢကဲကုၢ်အီၤသ့ၣ်တဖၣ်န့ၣ် လဲၤအိၣ်ဝဲဒၣ်လၢဘၤဘူၤလိၣ်အပူၤန့ၣ် တ့ထီၣ်ဟံၣ်, တ့ထီၣ်သုဟံၣ် တ့ထီၣ်သုဃီ, သုတၢ်ဖျးတၢ်, ဒီးသုဟံၣ်ဖိဟံၣ်မါ, ဟံၣ်မါဟံၣ်ဝၤ, ဒီးဟံၣ်ဖိဟံၣ်မါအါအါဂီၢ်ဂီၢ်, ဒီးသုဖိမုၣ်န့ၣ် ဟ့ၣ်ကဒီးလၢအဝၤ, ဒီးသုဖိခွါန့ၣ် ဟ့ၣ်ကဒီးလၢအမါ, အကသါထီၣ်ဒၣ်ဝဲ, ဒီးကဲထီၣ်ဒၣ်ဝဲပှၤကလုာ်တဖု လၢဘၤဘူၤလိၣ်အပူၤ. ဒီးဘါထုကဖၣ်လၢပှၤဘၤဘူၤလိၣ်ဖိသ့ၣ်တဖၣ်အဂီၢ်, ဘါထုကဖၣ်လၢထံကီၢ်လၢသုအိၣ်တဘ့ၣ်န့ၣ်အဂီၢ်, ဘၣ်မနုၤအဃိလဲၣ်န့ၣ် ထံကီၢ်တဘ့ၣ်လၢသုအိၣ်လၢအပူၤန့ၣ် မ့ၢ်ကဲထီၣ်လိၣ်ထီၣ်, မ့ၢ်အိၣ်မုာ်အိၣ်ပၢၤမး သုဝဲဒၣ်စ့ၢ်ကီး သုကအိၣ်ဘၣ်မုာ်မုာ်ပၢၤပၢၤန့ၣ်လီၤ. အဝဲမၢဝဲဒၣ်ပှၤယူဒၤဖိသ့ၣ်တဖၣ် လၢကဘါထုကဖၣ်န့ၢ်တၢ်လၢ ပှၤဘၤဘူၤလိၣ်အထံအကီၢ်အဂီၢ်, ဒ်သိးဒီးဘၤဘူၤလိၣ်အထံကီၢ်ကအိၣ်ဒီးတၢ်မုာ်တၢ်ပၢၤ, ဒီးအဝဲသ့ၣ်စ့ၢ်ကီးကအိၣ်ဒီးတၢ်မုာ်တၢ်ပၢၤအဂီၢ်န့ၣ်လီၤ. အဃိသတးဒီး အဝဲ ပှၤ ဒ်သိးဒီးပှၤဒ်စီၤဒၤနံးယ့လး ဒီးအတံၤသကိးသၢဂၤ လၢအမ့ၢ်စီၤအဒြၤ စီၤမ့ၡး စီၤအဘ့းဒနကိး အဝဲသ့ၣ်သၢဂၤ မ့ၢ်ကဲထီၣ်ဘၣ်ပှၤ ပၢတၢ်လၢကီၢ်ဘၤဘူၤလိၣ် ပဒိၣ်လၢကီၢ်ဘၤဘူၤလိၣ်အပူၤမးန့ၣ်ဒီး အဝဲသ့ၣ်မၤစၢၤဝဲဒၣ် အပှၤကလုာ်လၢအိၣ်လၢဘၤဘူၤလိၣ်အပူၤ ကသ့ဝဲဒၣ်ကညီဝဲဒၣ် အဃိသတးဒီး အဝဲသ့ၣ် တၢ်ကီတၢ်ခဲတအိၣ်လၢအဝဲသ့ၣ်အဂီၢ်လၢကဘၣ်ကဲထီၣ်ဝဲဒၣ် ပဒိၣ်ပပှၢ်လၢကီၢ်ဘၤဘူၤလိၣ်အပူၤန့ၣ်ဘၣ်. ဒီးဘၣ်ဆၣ်သနာ်က့ တၢ်ကီတၢ်ခဲကတၢၢ်လၢအဝဲသ့ၣ်အဂီၢ်န့ၣ် မ့ၢ်ဝဲဒၣ်တၢ်အီၣ်စီၤပၤတၢ်အီၣ်န့ၣ်လီၤ. တၢ်အီၣ်စီၤပၤတၢ်အီၣ်န့ၣ်လီၤ. ပဝဲအါဒံအါဂၤ ပသူၣ်စၢ်သးဘီသ့ၣ်တဖၣ် စိၤဆၢကတီၢ်ခဲအံၤ ပှၤမ့ၢ်မၢပလဲၤအီၣ်စီၤပၤတၢ်အီၣ်, ပှၤမ့ၢ်မၢပလဲၤအီၣ်တၢ်အီၣ်လၢ Anthony Albanese အမဲာ်ညါ, Anthony Albanese တၢ်အီၣ်န့ၣ် မ့ၢ်တၢ်လၢတၢ်သူၣ်ခုသးခုလၢပဂီၢ်, ဘၣ်မနုၤအဃိ မ့ၢ်တၢ်အီၣ်ထဲအဝံၣ်အဘဲသ့ၣ်တဖၣ်, ဘၣ်ဆၣ်သနာ်က့န့ၣ် ကဲထီၣ်တၢ်ကီတၢ်ခဲလၢစီၤဒၤနံးယ့လးဒီးအတံၤသကိးသၢဂၤအဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် စီၤပၤတၢ်အီၣ်ဒ်သိးယတဲဖဲမုၢ်ကၢအသိးန့ၣ် ပၣ်ဃုာ်ဝဲဒီးတၢ်အီၣ် ဆၣ်ဖိကီၢ်ဖိလၢအကဆှီ လၢအတကဆှီဘၣ်သ့ၣ်တဖၣ်, ဒီးတၢ်အီစပံးထံသ့ၣ်တဖၣ်အဃိသတးဒီး အဝဲသ့ၣ် ဒ်အမ့ၢ်ဒၣ်ပှၤယူဒၤဖိတံၤတဂၤအသိး, ဒ်အဝဲသ့ၣ်လွံၢ်ဂၤလၢာ် မ့ၢ်ဝဲဒၣ်ပှၤလၢအနာ်ကစၢ်ယွၤအသး, ပှၤလၢအမၤဒ်ကစၢ်ယွၤအကလုၢ်ကထါ, ကစၢ်ယွၤအတၢ် အကလုၢ်ကထါအသိး, အဝဲသ့ၣ်န့ၣ် တအဲၣ်ဒိးအီၣ်ဝဲဒၣ်စီၤပၤတၢ်အီၣ်ဘၣ်. အဃိသတးဒီး အဝဲသ့ၣ်မ့ၢ်တဲဝဲဒၣ်လၢ ပတအီၣ်စီၤပၤတၢ်အီၣ်ဘၣ်, သုဟ့ၣ်လီၤပှၤစီၤပၤတၢ်အီၣ်န့ၣ် ပတအီၣ်စီၤပၤတၢ်အီၣ်ဘၣ်. ပအဲၣ်ဒိးအီၣ်ဒၣ်တၢ်အီၣ်ယိယိဖိလီၤ, ပအဲၣ်ဒိးအီၣ်ဒၣ်တၢ်ဒိးတၢ်လၢ်လီၤ, ဟဲစိာ်န့ၢ်ပှၤတၢ်ဒိးတၢ်လၢ်. အမ့ၢ်တဲဝဲဒ်န့ၣ်န့ၣ် အတဲဝဲသ့ ဘၣ်ဆၣ်သနာ်က့န့ၣ် တမ့ၢ်တၢ်မၤမုာ်ဝဲဒၣ်ပှၤလၢအဒုးအီၣ်အဝဲသ့ၣ်တဖၣ်အသူၣ်အသးဘၣ်နီၤ. ပှၤလၢအဝဲသ့ၣ်တဖၣ် တမ့ၢ်တၢ်မၤမုာ်ထီၣ်က့ၤစီၤပၤအသးဘၣ်. အမ့ၢ်တဲယၤန့ၣ် စီၤပၤကသးဒိၣ်ဒီးဘီ, တမ့ၢ်တၢ်မၤဘၣ်လၢစီၤပၤအသးဘၣ်. စီၤပၤကသးဒိၣ်အဝဲသ့ၣ်ဒီး စီၤပၤကနီၤထီၣ်ကွံာ်အီၤလၢ အမုၢ်ပူၤစီၤပူၤလၢအချ့ ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ဒီး လၢတၢ်စံးတၢ်ကတိၤပူၤန့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်, ဒီးတဲဝဲဒၣ် စီၤပၤအပှၤဒ့ဒံအခိၣ်န့ၣ်လၢ မၤကွၢ်ပှၤထဲဒၣ်အသီ 10 ဧိၤလီၤ. အနီၢ်ကီၢ်န့ၣ် စီၤပၤမၢအဝဲသ့ၣ်အီၣ်စီၤပၤတၢ်အီၣ်လၢ 3 နံၣ်တီၢ်ပူၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်တဲဝဲ မၤကွၢ်ပှၤထဲအသီ 10, ဟ့ၣ်ဒုးအီၣ်ပှၤထဲတၢ်ဒိးတၢ်လၢ်တက့ၢ်. ထဲအသီ 10 တီၢ်ပူၤလီၤ. ဒီးကွၢ်ပှၤ မ့ၢ်ပက့ၢ်ပဂီၤကမၤသးဒ်လဲၣ်, မ့ၢ်ပက့ၢ်ပဂီၤကဂ့ၤဒိၣ်န့ၢ်ဒံးပှၤလၢအီၣ်စီၤပၤတၢ်အီသ့ၣ်တဖၣ်ဒံးဧါ. မၤကွၢ်ပှၤထဲအသီ 10 လီၤ. ဒီးတၢ်လၢစီၤပၤအပှၤဒ့သ့ၣ်တဖၣ်န့ၣ်အီၤဒုး အဝဲသ့ၣ် မ့ၢ် ဖဲအဝဲသ့ၣ်ကွၢ်ထွဲတၢ်အဆၢကတီၢ်န့ၣ်, ဖဲတၢ်မ့ၢ်ကဲထီၣ်သးကမူၤကမၣ်တမံၤမံၤန့ၣ်, အဝဲသ့ၣ်ဘၣ်ဟံးန့ၢ်မူဒါ, ဒီးအဝဲသ့ၣ် တုၤဒၣ်လဲာ်လၢတၢ်မ့ၢ်ကမၣ်အသးန့ၣ် အဝဲသ့ၣ်ကဘၣ်တၢ်မၤသံအီၤသ့ဝဲဒၣ်အဃိန့ၣ်, အဃိသတးန့ၣ် တုၤလၢစီၤပၤ စီၤဒၤနံးယ့လးဃ့ဝဲဒၣ် တၢ်ဃ့ဝဲဒၣ်ဒ်အံၤအဆၢကတီၢ်န့ၣ်, အဝဲမ့ၢ်စီၤပၤအပှၤဒ့ဒ်အခိၣ်တဂၤဒီး တအဲၣ်ဒိးပျဲဝဲဘၣ်, တအဲၣ်ဒိးပျဲဝဲဘၣ်. ဘၣ်ဆၣ်န့ၣ်က့ ဟ့ၣ်က့ၤတၢ်ပျဲလၢပှၤအဂၤတဂၤစုပူၤလၢအမ့ၢ်ဝဲဒၣ်စီၤမ့လယၤ, စီၤမ့လစၢ်တဂၤန့ၣ် မ့ၢ်ဝဲဒၣ်ပှၤဒ့ဒ်အပှၤလၢဘၣ်ကွၢ်ထွဲဝဲဒၣ်. ဒီးဖဲန့ၣ် စီၤဒၤနံးယ့လးတဲဘၣ်စီၤမ့လစၢ်တဂၤန့ၣ်လီၤ, တဲဒၣ် ဟ့ၣ်ပှၤထဲအသီ 10 လီၤ, အသီ 10 လီၤ, မၤကွၢ်ပှၤထဲအသီ 10 လီၤ. ဒီးဖဲန့ၣ်န့ၣ် ပှၤဒ့ဒ်တဂၤန့ၣ် တဲဝဲဒၣ်လၢ မ့ၢ်မး ထဲအသီ 10 မ့ၢ်တၢ်ကီတၢ်ခဲဘၣ်, သီ 10 သၢနံၣ်တီၢ်ပူၤ သီ 10 ယကွၢ်စ့ၢ်ကီး, ဒီးအဝဲဟ့ၣ်ဒုးအီဝဲဒၣ်လၢအသီ 10 တီၢ်ပူၤ, ဒုးအီဝဲဒၣ်အသီ 10 တီၢ်ပူၤဒီးဖဲန့ၣ်န့ၣ် တုၤလၢအသီ 10 ဘၣ်ဒီး လဲၤကွၢ်ဝဲဒၣ်ဒီး ကွၢ်ထိၣ်သတြီၤဝဲဒၣ်စီၤဒၤနံးယ့လး ဒီးသကိးခဲလၢာ်ကစ့လွံၢ်ဂၤ ဒီးပှၤအဂၤသ့ၣ်တဖၣ်, ပှၤသးစၢ်အဂၤသ့ၣ်တဖၣ် ထံၣ်ဝဲဒၣ်လၢ စီၤဒၤနံးယ့လးဒီးအသကိးလွံၢ်ဂၤန့ၣ် အက့ၢ်အဂီၤဖျါဂ့ၤဒိၣ်ထီၣ်န့ၢ်ဒံးပှၤအဂၤသ့ၣ်တဖၣ် လၢအီစီၤပၤတၢ်အီန့ၣ်လီၤ. အဃိသတးဒီး လၢခံန့ၣ် အဝဲဟ့ၣ်လီၤကဒါက့ၤဝဲဒၣ်, ဟ့ၣ်ဒုးအီက့ၤဝဲဒၣ်စီၤဒၤနံးယ့လးအသကိးလွံၢ်ဂၤ ထဲ တၢ်ဒိးတၢ်လၢ်သ့ၣ်တဖၣ်န့ၣ်လီၤ. အဃိသတးတုၤလၢ 3 နံၣ်ဝံၤအလီၢ်ခံန့ၣ်, တုၤလၢအဝဲသ့ၣ်မၤလိဘၣ်, မၤလိတၢ် 3 နံၣ်ဝံၤအလီၢ်ခံန့ၣ်, ပှၤသးစၢ်သ့ၣ်တဖၣ်, စီၤဒၤနံးယ့လးအသကိးလွံၢ်ဂၤမ့ၢ်ဂ့ၤ ဒီးပှၤသးစၢ်အဂၤသ့ၣ်တဖၣ်မ့ၢ်ဂ့ၤ, ပှၤမၢအဝဲသ့ၣ် ကဘၣ်လဲၤထံၣ်လိာ်သးဒီးစီၤပၤဒ်သိး ကလဲၤခီဖျိဝဲဒၣ်တၢ်ဒိးစဲးန့ၣ်လီၤ. စီၤပၤကဘၣ်ဒိးစဲးအဝဲသ့ၣ်န့ၣ်လီၤ. မ့ၢ်အဝဲသ့ၣ်မၤဂ့ၤဧါတဂ့ၤဧါ. ဒီးတုၤလၢအဝဲသ့ၣ်လဲၤတုၤလၢစီၤပၤအမဲာ်ညါန့ၣ်, တၢ်စံးဝဲဒၣ်လၢ လံာ်စီဆှံကွဲးဝဲဒၣ်လၢ စီၤပၤဒိးစဲးအဝဲသ့ၣ်, စီၤပၤကွၢ်အဝဲသ့ၣ်, မၤကွၢ်အဝဲသ့ၣ်ဒီး သ့ၣ်ညါဝဲဒၣ်လၢစီၤဒၤနံးယ့လးဒီးအသကိးလွံၢ်ဂၤန့ၣ် မ့ၢ်ပှၤလၢအကူၣ်ဘၣ်ကူၣ်သ့, ပှၤဖျဲးဒိၣ်မး, မၤလိဘၣ်, မၤလိဝဲဒၣ် ဘၤဘူၤလိၣ်အကျိာ်ဒီးတၢ်ဆဲးတၢ်လၤန့ၢ်ချ့မး, ဒီးကတိၤဝဲဒၣ်ဘၤဘူၤလိၣ်အကျိာ်န့ၣ် သ့ချ့ဂ့ၤမးန့ၣ်လီၤ. 3 နံၣ်တီၢ်ပူၤန့ၣ် သ့ဝဲဒၣ်ဘျဲးဘျဲးဘျီးလံန့ၣ်လီၤ. ဒီးလၢခံန့ၣ် အဝဲသ့ၣ် တကးဒံးဘၣ်စီၤဒၤနံးယ့လးတဂၤန့ၣ် မ့ၢ်ပှၤလၢ ကစၢ်ယွၤဟ့ၣ်အီၤတၢ်, ကစၢ်ယွၤဟ့ၣ်အီၤ တၢ်ကူၣ်ဘၣ်ကူၣ်သ့လီၤလီၤဆီဆီလၢ သ့ၣ်ညါဒွးတၢ်မံမီၢ်, သ့ၣ်ညါတၢ်မံမီၢ်သ့ဝဲဒၣ်န့ၣ်လီၤ. ဒီးတကးဒံးဘၣ် အဝဲသ့ၣ်လွံၢ်ဂၤလၢာ်န့ၣ် စီၤပၤစံးဝဲဒၣ်လၢအမ့ၢ်ပှၤသ့ၣ်တဖၣ်လၢအဖျဲးကတၢၢ် လၢပှၤမၤလိတၢ်ဖိသ့ၣ်တဖၣ်အသိးအကျါ တကးဒံးဘၣ် အဖျဲးကတၢၢ်လၢအဘီအမုၢ် ပှၤကူၣ်ဘၣ်ကူၣ်သ့လၢအပာ်စၢၤတ့ၢ်လံလၢအဘီအမုၢ်ပူၤသ့ၣ်တဖၣ်အသိးအကျါန့ၣ်လီၤ. ဒီးလံာ်ဒၤနံးယ့လးအဆၢဒိၣ် 1 အဆၢဖိ 21 တဲဘၣ်ပှၤလၢ ဒီးစီၤဒၤနံးယ့လးအိၣ်ဝဲတုၤလၢစီၤပၤကိရ့အနံၣ်ခီၣ်ထံးန့ၣ်လီၤ. ပမ့ၢ်ကွၢ်လံာ်, ပမ့ၢ်အိၣ်ဝဲဒၣ်ထဲလံာ်ဒၤနံးယ့လးအဆၢဒိၣ် 1 အဆၢဖိ 1 တုၤလၢ 21 ဒီး ပမ့ၢ်ကွၢ်ဝဲဒၣ်ဒ်သိးပတဲတၢ်ဃဲၤပူအသိးဒီး တၢ်ဃဲၤပူတယုၢ်န့ၣ်ဒီး မ့ၢ်တၢ်ဃဲၤပူလၢအမုာ်တယုၢ် လၢကတၢၢ်ဝဲဒၣ်လၢ အဝဲသ့ၣ်အိၣ်ဘှီအိၣ်ညီဒီးသူၣ်ခုသးခုဒီး ဟါန့ၣ် တၢ်ဃဲၤပူန့ၣ်ကတၢၢ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် စီၤဒၤနံးယ့လး အဂ့ၢ်ဒ်တမ့ၢ်ဒ်သိးတၢ်ဃဲၤပူအသိးဘၣ်. အဝဲတၢ်စဲးလဲၤဒံးဆူမဲာ်ညါအိၣ်ဝဲဒၣ်န့ၣ်လီၤ. အဃိသတးဒီး ပကစဲးလဲၤဒံးဆူမဲာ်ညါဆူ ခဲကတလါ မ့ၢ်ပကလဲၤစဲးလဲၤဒံးဆူမဲာ်ညါန့ၣ်လီၤ. ပကကွၢ်တၢ်လၢပမၤလိန့ၢ်တၢ်လၢ လံာ်ဒၤနံးယ့လး အဆၢဒိၣ် 1 ပူၤန့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ် ပထံၣ်ဘၣ်ဝဲဒၣ် နီၣ်ဂံၢ်တၢတခါန့ၣ် ဒီးစီၤဒၤနံးယ့လးဒီးအသကိးသၢဂၤ မ့ၢ်ပှၤယူဒၤဖိလၢအအဲၣ်ယွၤသ့ၣ်တဖၣ် မ့ၢ်တၢ်ဒိတၢ်တဲာ်တခါ လၢစီၤ ဖဲထိၣ်သတြီၤဒီးပှၤယူဒၤဖိအဂၤသ့ၣ်တဖၣ်အဆၢကတီၢ်န့ၣ်လီၤ. ပှၤယူဒၤဖိ မ့ၢ်ပမ့ၢ်ဘၣ်ကွၢ်လၢအစိၤဆၢကတီၢ်ခဲန့ၣ် ပှၤယူဒၤဖိသ့ၣ်တဖၣ် စးထီၣ်လၢခိၣ်နၢ် စးထီၣ်စီၤပၤတုၤလၢ ဖိဒံဖိသၣ်သ့ၣ်တဖၣ် အဝဲသ့ၣ်တဒိကနၣ်ကစၢ်ယွၤ မၤဒ်ကစၢ် မၤဒ်အဝဲသ့ၣ်တၢ်ဘါသးအသိး မၤဒ် ဘူၣ်ထီၣ်ဘါထီၣ်ဝဲဒၣ်ကလုာ်ဂၤသ့ၣ်တဖၣ်အကစၢ်ယွၤ ဘၣ်ဆၣ်သနာ်က့ ပှၤအိၣ်ဝဲဒၣ်ဒံးစှၤဂၤ ဒ်စီၤဒၤနံးယ့လးဒီးအသကိးသၢဂၤသ့ၣ်တဖၣ်အသိး, လၢအမၤကစၢ်ယွၤအတၢ်ဘၣ်သး, မၤဒ်ကစၢ်ယွၤ ကလုၢ်ကထါအိၣ်ဝဲဒၣ်အသိး, မၤဒ်ကစၢ်ယွၤတၢ်သိၣ်တၢ်သီအိၣ်ဝဲဒၣ်အသိး, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်ဒ်စ့ၢ်ကီးန့ၣ်လီၤ. ခံခါတခါန့ၣ် ပကထံၣ်ဘၣ်ဒီး စီၤဒၤနံးယ့လး 1 အဆၢဒိၣ် 1 န့ၣ် ဟ့ၣ်ပှၤတၢ်ဆိကမိၣ်လၢ တၢ်လၢပှၤခရံာ်ဖိကဘၣ်မၤဝဲသ့ၣ်တဖၣ် တၢ်န့ၣ်မ့ၢ်ဝဲဒၣ် မၤဘၣ်ကစၢ်ယွၤအသး တဘျီဃီမၤဘၣ်ပှၤကညီအသးန့ၣ်လီၤ. လၢပတၢ်အိၣ်မူပူၤ, လၢပတၢ်ဖံးတၢ်မၤအပူၤ, လီၤဆီဒၣ်တၢ်ဒ်ပမ့ၢ် အါတက့ၢ်ပမ့ၢ်ပှၤမၤတၢ်ဖိသ့ၣ်တဖၣ်အသိးန့ၣ်, တၢ်ဖံးတၢ်မၤလၢအလီၤဘၣ်ပှၤသ့ၣ်တဖၣ်, တၢ်ဖံးတၢ်မၤလၢပမၤအီၤသ့ၣ်တဖၣ်, မၤအီၤတုၤလီၤတီၤလီၤ ဒ်သိးပှၤကညီကဘၣ်အသးအဂီၢ်န့ၣ်တက့ၢ်. ဒ်သိးပှၤအဂၤပှၤတဖၣ် ပှၤကညီကထံၣ်ဝဲဒၣ် ဒီးကသ့ၣ်ညါဝဲဒၣ်လၢ အီနမ့ၢ် ပှၤမၤတၢ်ဖိလၢအဂ့ၤတဂၤ, ကစၢ်ယွၤအဲၣ်ဒိးလၢပမ့ၢ်ပှၤမၤတၢ်ဖိလၢအဂ့ၤသ့ၣ်တဖၣ် လၢတၢ်ဖံးတၢ်မၤတခါဂ့ၤတခါဂ့ၤအပူၤန့ၣ်လီၤ. ပသုတကဒုးကဒ့ၣ်တၢ်လၢတၢ်ဖံးတၢ်မၤလၢပမၤန့ၢ်အီၤသ့ၣ်တဖၣ်အဃိန့ၣ်တဂ့ၤ, မၤအီၤလၢအဂ့ၤကတၢၢ် ဒ်သိးဒီးပှၤဂၤကထံၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢနပူၤန့ၣ်တက့ၢ်. ဒ်စီၤဒၤဝံး ဒီး ဒ်စီၤဒၤနံးယ့လးဒီးအသကိးသၢဂၤသ့ၣ်တဖၣ်အသိးန့ၣ်, ခီဖျိစီၤဒၤနံးယ့လးဒီးအသကိးသၢဂၤအတၢ်ဖံးတၢ်မၤအဃိသတးဒီး ပှၤထံၣ်ဝဲဒၣ်ကစၢ်ယွၤလၢအဝဲသ့ၣ်အပူၤန့ၣ်လီၤ. တၢ်ဂ့ၢ်သၢခါတခါန့ၣ်မ့ၢ်ဝဲဒၣ် စီၤဒၤနံးယ့လးသိၣ်လိပှၤဘၣ်ဃးခရံာ်ဖိတၢ်အုၣ်သးဒီးတၢ်မၤတၢ်သးခုကစီၣ်တၢ်မၤ, ခရံာ်ဖိတၢ်အုၣ်သးဒီးတၢ်မၤတၢ်သးခုကစီၣ်တၢ်မၤ, စီၤဒၤနံးယ့လးအတၢ်ဖံးတၢ်မၤသ့ၣ်တဖၣ် မ့ၢ်ဝဲဒၣ်တၢ်အုၣ်သးလၢ ပှၤဂၤအဂီၢ်, ခီဖျိလၢပှၤဂၤသ့ၣ်တဖၣ်ထံၣ်ဝဲဒၣ်စီၤဒၤနံးယ့လးအတၢ်ဖံးတၢ်မၤ အဃိသတးဒီး ပှၤဂၤသ့ၣ်ညါဝဲဒၣ်လၢ ကစၢ်ယွၤလၢစီၤဒၤနံးယ့လးဘါဝဲတဂၤန့ၣ် မ့ၢ်ကစၢ်ယွၤလၢအလီၤထူလီၤယိာ်, မ့ၢ်ကစၢ်ယွၤလၢအသ့တၢ်လၢာ်လီၤ. အဃိသတးဒီး ပဝဲသ့ၣ်ပှၤခရံာ်ဖိသ့ၣ်တဖၣ် ဖဲပတၢ်ဖံးတၢ်မၤအပူၤ, ဖဲပမ့ၢ် ဖဲပမၤ ဖဲပမၤန့ၢ်တၢ်ဖံးတၢ်မၤတခါဂ့ၤတခါဂ့ၤန့ၣ် ပကမၤအီၤလၢအဂ့ၤကတၢၢ် တုၤလၢပှၤကဖိတြၢၤဘၣ် ပှၤကထံၣ်ဝဲဒၣ်, ပှၤကထံၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢပပူၤန့ၣ်တက့ၢ်. ပကမၤအီၤတုၤလၢပှၤထံၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢပပူၤန့ၣ်တက့ၢ်. ဒ်သိးပကကဲထီၣ်တၢ်ကပီၤလၢ ပတၢ်မၤခိၣ်သ့ၣ်တဖၣ်အဂီၢ်, ဒ်သိးပကကဲထီၣ်တၢ်ကပီၤလၢပှၤမၤတၢ်ဖိ ဃုာ်ဒီးပှၤသ့ၣ်တဖၣ်အဂီၢ်န့ၣ်တက့ၢ်. တၢ်ဂ့ၢ်လွံၢ်ခါတခါန့ၣ် တၢ်စီတၢ်ဆှံန့ၣ် လိၣ်ဘၣ်တၢ်ဆၢတဲာ်ပလီၢ်ပသးကျၢၤမူဆူ, တၢ်တိာ်ကျဲၤလၢတၢ်ဆၢတဲာ်အဂီၢ်, ဒီးအုၣ်ကျဲၤစၢၤတုၤပတုၤလၢ ဖီတၢၢ်အံၤန့ၣ်လီၤ. ခီပညီန့ၣ် တၢ်လၢ စီၤဒၤနံးယ့လးဒီးအသကိးသၢဂၤ ကအဲၣ်ဒိးမၤဝဲဒၣ်ကစၢ်ယွၤ ကစၢ်ယ့ၣ်ၡူးခရံာ် ကစၢ်ယွၤတၢ်ဖံးတၢ်မၤ ကမၤဝဲဒၣ်တၢ်စီတၢ်ဆှံအဂီၢ်န့ၣ်လီၤ. အဝဲသ့ၣ် လၢပှၤဂၤအသိးအကျါ အဝဲသ့ၣ်ဆၢတဲာ်လီၤအသးဒူဒူ, အဝဲသ့ၣ်လွံၢ်ဂၤဒီးဆၢတဲာ်လီၤအသးဒူဒူလၢ အတအီၣ်စီၤပၤတၢ်အီၣ်ဘၣ်, ဆၢတဲာ်လီၤအသးဒူဒူ, ဒီးဖဲန့ၣ်န့ၣ် အဝဲဂုာ်ကျဲးစၢးဝဲဒၣ်ဒ်သိးဒီး အသုတအီၣ်ဘၣ်စီၤပၤတၢ်အီၣ်န့ၣ် ဂုာ်ကျဲးစၢးဝဲဒၣ် တုၤလၢအဝဲသ့ၣ် တုၤလၢဖီတၢၢ်တစုန့ၣ်လီၤ. အဃိသတးဒီး လၢပတၢ်ဖံးတၢ်မၤအပူၤန့ၣ် ပကမ့ၢ်တၢ်လၢပကမၤတခါန့ၣ် ပကဆၢတဲာ်လီၤပသး ဒီးပကဂုာ်ကျဲးစၢး တုၤလၢပမ့ၢ်တုၤလၢဖီတၢၢ်တစုန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤန့ၣ်တက့ၢ်.